ခီဖျိလၢ တနံၤညါအံၤလၢကစၢ်အကလုၢ်ကထါအဃိန့ၣ်န့ၣ် ယနာ်သပှၢ်တၢၢ်လၢပဝဲသရၣ်ချၢကစ့ ပကဘၣ်ပလုၢ်ကစၢ်ယွၤလီၤ. ယဟဲတုၤလၢအံၤန့ၣ်န့ၣ် ယပာ်သူၣ်ပာ်သးတၢ်တခါ, အဝဲန့ၣ်ကမ့ၢ်ဝဲမနုၤလဲၣ်န့ၣ်န့ၣ်, ပဝဲသ့ၣ်တဖၣ်ခဲလၢာ်ခဲဆ့ ပဘၣ်ဖံးတၢ်မၤတၢ်, ပဘၣ်အိၣ်ဒီးပတၢ်ဖံးတၢ်မၤ, ပတၢ်ဖံးတၢ်မၤအိၣ်အဃိသတးဒီး ပဝဲသ့ၣ်တဖၣ်န့ၣ်န့ၣ် ပဘၣ်ဟ့ၣ်တၢ်ဆၢကတီၢ်, ခီဖျိလၢပဟ့ၣ်တၢ်ဆၢကတီၢ်ဒီး ပဖံးတၢ်မၤတၢ်အဃိသတးဒီး ပဝဲသ့ၣ်တဖၣ်န့ၣ်န့ၣ် ပဒိးန့ၢ်ဘၣ်အဘူးအလဲ, အဘူးအလဲ. အဃိသတးဒီး ယအဲၣ်ဒိးဖးန့ၢ်လံာ်စီဆှံဖိတတီၤ, ဖဲလံာ်ယိၤဘးအဆၢဒိၣ် 22 အဆၢဖိ 21 န့ၣ်န့ၣ် ကစၢ်ယွၤအတၢ်ကတိၤန့ၣ်စံးဝဲဒၣ်ဒ်လဲၣ်. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. လံာ်စီဆှံဖိန့ၣ် ယနာ်သပှၢ်တၢၢ်လၢပဝဲသ့ၣ်တဖၣ်ခဲလၢာ်ခဲဆ့ ပမၤအလိၤကန့ၢ်ကိးဂၤဒဲးလီၤ. ပနီၢ်ဆံးခါတဟဲဂုာ်ဘၣ်န့ၣ်န့ၣ် လံာ်စီဆှံဖိန့ၣ်န့ၣ် ပ Sunday School သရၣ်သရၣ်မုၣ်သ့ၣ်တဖၣ်သိၣ်လိပှၤ ခီဖျိလၢပကရ့ဒီးကစၢ်ယွၤအဂီၢ်, ပမ့ၢ်ဘၣ်ကွၢ်လၢမုၢ်ဆ့ၣ်မုၢ်ဂီၤ, ပမ့ၢ်ဘၣ်ကွၢ်လၢပကပိာ်ကပၤန့ၣ်န့ၣ် ပရ့လိာ်ပသး တၢ်သ့ၣ်တဖၣ်အိၣ်ဒီဒူၣ်ဘၣ်နီၤ, အိၣ်ဒီဒူၣ်. ဘၣ်ဆၣ် ပဝဲသ့ၣ်တဖၣ်န့ၣ် ခီဖျိလၢတၢ်ရ့ပသး ပရ့လိာ်ပသးလၢပသကိးသ့ၣ်တဖၣ်, ပရ့လိာ်ပသးလၢ ပမါပဝၤ, ပရ့လိာ်ပသးလၢပဒူၣ်ဖိထၢဖိ, ပရ့လိာ်ပသးဒီးပတံၤသကိး, ပရ့လိာ်ပသးလၢပပှၤလၢဖံးတၢ်မၤတၢ်ဖိသ့ၣ်တဖၣ် တဂၤလၢတဂၤဘၣ်, ပရ့လိာ်ပသး. ဘၣ်မနုၤအဃိသတးလဲၣ်, ခီဖျိလၢတဂၤတဂၤပရ့လိာ်ပသးအဃိသတးဒီး တၢ်ဂ့ၤတၢ်ဝါတခါခါစ့ၢ်ကီး ပတၢၣ်ပီၣ်လီၤပသးန့ၣ် မ့ၢ်တခါခါစ့ၢ်ကီး ပဟ့ၣ်ကူၣ်ဟ့ၣ်ဖးလီၤပသးန့ၣ်, မ့ၢ်တခါခါစ့ၢ်ကီး ပမၤစၢၤလီၤပသးန့ၣ်, တၢ်လၢတၢ်ရ့ဒ်ရ့သကိးန့ၣ် သ့အကါဒိၣ်လၢပတၢ်အိၣ်မူပူၤ. ဒ်န့ၣ်အသိးလီၤ ပအိၣ်မူလၢဟီၣ်ခိၣ်ချၢ ပအိၣ်လၢတၢ်လီၢ်မတၤဝဲဖဲဖဲ ပကဘၣ်ရ့ဒီးတၢ်အိၣ်ဖှိၣ် ပှၤကညီန့ၣ် ပအိၣ်မူတဂၤတသ့ဘၣ်. ပအိၣ်မူတဂၤတသ့အဃိသတးဒီး ကစၢ်ယွၤန့ၣ်န့ၣ် တ့လီၤဝဲဒၣ် စီၤအၤဒၣ်ဝံၤဒီး နီၢ်အံၤအု ဝံၤဒီး စံးဝဲဒၣ် အချင်းတို့ များပြားစွာ မွေးဖွားကြ ပကဘၣ် လၢပှၤကညီလၢကစံးဝဲဒ်လဲၣ်, ပကဘၣ်အါထီၣ်ဒီးဟီၣ်ခိၣ်ပှဲၤ, ဘၣ်မနုၤလဲၣ် ပအိၣ်မူတဂၤတသ့ဘၣ်. ခီဖျိလၢ ပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်ချၢန့ၣ်န့ၣ် အဃိသတးဒီး ပကဘၣ်အိၣ်ဒီးတၢ်ရ့တံၤရ့သကိး. အဃိသတးဒီး လံာ်စီဆှံန့ၣ် ပာ်ဖျါဝဲဒၣ်လၢပတၢ်မူပူၤန့ၣ် ပကပာ်သူၣ်ပာ်သးတခါ, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးတၢ်ဂ့ၤကဘၣ်နၤလီၤ. လံာ်စီဆှံဝဲန့ၣ်တဲပလီၢ်ဘၣ်, ဘၣ်တလီၤပဝဲသ့ၣ်တဖၣ် ပအိၣ်မူလၢဟီၣ်ခိၣ်ချၢ ပရ့လိာ်ပသး, ပရ့လိာ်ပသးအါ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 ဒီး ပတသ့ၣ်ညါရ့လိာ်ပသးလၢကစၢ်ယွၤ, ပသးပ့ၤနီၣ်ရ့လိာ်ပသးလၢကစၢ်ယွၤ, ပရ့လိာ်ပသးလၢ phone, ပရ့လိာ်ပသးလၢ Facebook, ပရ့လိာ်ပသးလၢ Instagram, ပရ့လိာ်ပသးလၢ YouTube, ပရ့လိာ်ပသးလၢဘၣ်ဃးလၢ online သ့ၣ်တဖၣ်. အဃိသတးဒီး လံာ်စီဆှံန့ၣ်န့ၣ် ဒုးနဲၣ်ပှၤလၢ ရ့လိာ်နသးဒီးယွၤ, ကစၢ်ယွၤတဲပလီၢ်ပှၤ, ရ့လိာ်နသးဒီးယွၤ. ပမ့ၢ်ရ့လိာ်ပသးလၢယွၤအဃိသတးန့ၣ်န့ၣ် ပကဘၣ်မနုၤလဲၣ်. ပကအိၣ်မုာ်ဒဲး, ဒ်န့ၣ်အသိး တၢ်ဂ့ၤန့ၣ် ကဘၣ်ပဝဲသ့ၣ်တဖၣ်လီၤ. တၢ်ကတိၤဖဲန့ၣ်န့ၣ် မတၤစံးဒဲးန့ၣ်န့ၣ် မတၤတဲဝဲဒၣ်လဲၣ်န့ၣ်န့ၣ် စီၤယိၤဘး, စီၤယိၤဘးဖဲဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ကီတၢ်ခဲ တၢ်လ့ပစီအခါန့ၣ်န့ၣ် အဝဲအတံၤသကိးသၢဂၤအကျါလၢအမ့ၢ်ဝဲဒၣ် ပှၤတ့ၢ်မးဖိ စီၤအလံဖးစး, စီၤအလံဖးစးတဲအီၤတဲဘၣ်အီၤ, စီၤယိၤဘး နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဝဲအံၤ, နဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဝဲအံၤ, နဝဲန့ၣ်န့ၣ် လီၤနတရ့ဒီးယွၤဘၣ်. နဝဲန့ၣ် နရ့ဒီးလၢတၢ်အဂၤသ့ၣ်တဖၣ်အဃိသတး နဘၣ်ကီဘၣ်ခဲ နဘၣ်နးနဘၣ်ဖှီၣ်, နဘၣ်ကွၢ်ဆၢၣ်မဲာ်တၢ်လ့ပစီ, နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ. အဃိသတးရ့ဒီးယွၤ စီၤယိၤဘးဧၢ, တၢ်ကမၤသ့ၣ်တဖၣ်မ့ၢ်အိၣ်က့ၤန့ၣ် ပီၢ်ယၢ်လီၤက့ၤနသးလၢကစၢ်ယွၤအမဲာ်ညါ, ပရ့ဒီးက့ၤယွၤ, အိၣ်မူလၢကစၢ်ယွၤ, လဲၤတၢ်ဒီးကစၢ်ယွၤ, ထဲန့ၣ်မးဒီးကအိၣ်မုာ်, ထဲန့ၣ်မးဒီးတၢ်ဂ့ၤန့ၣ်ကဘၣ်နၤ. အတံၤသကိးစံးဘၣ်စီၤယိၤဘး. ပမ့ၢ်ဘၣ်ကွၢ်တၢ်ကတိၤတဘီအံၤန့ၣ်န့ၣ် လၢစီၤယိၤဘးအဂီၢ်န့ၣ်န့ၣ် ဘၣ်ကမၣ်, လၢစီၤယိၤဘးအဂီၢ်န့ၣ် ပာ်ကမၣ်, ပာ်မနုၤအဃိသတးသ့ၣ်ညါ, စီၤယိၤဘးန့ၣ် မ့ၢ်ပှၤဒ်လဲၣ်ခီလဲၣ်. ပကွၢ်ဖဲလံာ်ယိၤဘးအဆၢဒိၣ် 1, လံာ်ယိၤဘးအဆၢဒိၣ် 1 န့ၣ်န့ၣ် လံာ်စီဆှံန့ၣ်န့ၣ် ပာ်ဖျါဝဲဒၣ်စီၤယိၤဘးအဂ့ၢ်န့ၣ်ဒ်လဲၣ်န့ၣ် ယအဲၣ်ဒိးဖးဒံးတစဲးဖိ. လံာ်ယိၤဘးအဆၢဒိၣ် 1 အဆၢဖိ 1, ပှၤတဂၤအိၣ်လၢကီၢ်အုစးအပူၤ, အမံၤမ့ၢ်စီၤယိၤဘးလီၤ. ဒီးပှၤတဂၤန့ၣ် မ့ၢ်ပှၤအလၢအပှဲၤ, ပှၤအတီအလိၤ, ဒီးပှၤလၢအပျံၤယွၤ, ဒီးဟးဆှဲးတၢ်အၢလီၤ. စီၤယိၤဘးအတၢ်အိၣ်မူနီၢ်နီၢ်န့ၣ်န့ၣ် အတံၤသကိး တသ့ၣ်ညါဝဲ, တသ့ၣ်ညါဝဲဘၣ်. ဘၣ်မနုၤအဃိလဲၣ်, စီၤယိၤဘးအတၢ်အိၣ်မူန့ၣ် ပာ်သူၣ်ပာ်သးလၢကစၢ်ယွၤ. စီၤယိၤဘးအတၢ်အိၣ်မူန့ၣ် မ့ၢ်ပှၤအလၢအပှဲၤ, ပှၤအတီအလိၤ, ပှၤလၢအပျံၤယွၤ, ပှၤဟးဆှဲးတၢ်အၢ. မ့ၢ်စ့ၢ်ကီးန့ၣ် ဘၣ်မနုၤအဃိသတး စီၤယိၤဘးဘၣ်မနုၤ ပာ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီတခါအံၤလဲၣ်. ဆိကမိၣ်ကွၢ် တနံၤဃီန့ၣ်န့ၣ် စီၤယိၤဘး အတၢ်စုတီၤဟီၣ်ခိၣ်သ့ၣ်တဖၣ်ခဲလၢာ်ခဲဆ့လီၤမၢ်ကွံာ်, ဒ်န့ၣ်အသိး တသီဃီန့ၣ်လီၤ စီၤယိၤဘး အဖိမုၣ်ဖိခွါသ့ၣ်တဖၣ်ခဲလၢာ်ခဲဆ့လီၤမၢ်ကွံာ်, အိၣ်ဒၣ်ဒီမါဝၤ 200 လီၤ. အိၣ်ဒၣ်ဒီမါဝၤ 200 လီၤ. တၢ်ဝဲန့ၣ် မ့မ့ၢ်နၤမ့ၢ်ဂ့ၤ ယၤမ့ၢ်ဂ့ၤ, ပပျုၢ်ကသ့, ပပျုၢ်ကသ့, ဆိကမိၣ်ကွၢ်, ပဒူၣ်ဖိထၢဖိ အကျါမ့ၢ်လီၤမၢ်တဂၤ ပသးတမုာ်. အခဲအံၤ ပဒီပုၢ်ဝဲၢ်တဂၤန့ၣ်န့ၣ် ပသ့ၣ်ညါကိးဂၤဒဲး လၢအပူၤကွံာ် မနံၤဒိၣ်န့ၣ်န့ၣ် လီၤမၢ်ကွံာ်, ပလဲၤဘူၣ်ထီၣ်ဘါယွၤလၢအဟံၣ်, အမိၢ်ပၢ်အသးကဘၣ်, တံာ်တာ်အသးကဘၣ် ဒ်လဲၣ်, ဆိကမိၣ်ကွၢ်. ဒ်န့ၣ်အသိး ဖိခွါတဂၤန့ၣ်န့ၣ် မ့ၢ်ဖိခွါတဂၤလၢ သူၣ်ဘီၣ်သးစၢ်, အသးအိၣ် 20 ယၤ, 19 ယၤ, 20 ယၤ, ဘၣ်ကွၢ်ဒိၣ်လီၤ, တနံၤခံနံၤသၢနံၤ အိၣ်တဆီတဆီတဆီတုၤလၢ အရွဲၣ်ကီမး အဝဲစူးကွံာ်တၢ်လီၤမၢ်ကွံာ်, မိၢ်ပၢ်ကလီၤကီထဲလဲၣ်. ပှၤတဂၤဒ်လီၤနီၤ, စီၤယိၤဘး အဖိပိာ်ခွါနွံဂၤ, အပိာ်မုၣ်သၢဂၤ, လီၤမၢ်ကွံာ်တသီဃီ, လီၤမၢ်ကွံာ်တဆၢကတီၢ်တခါဃီလီၤ. ဆိကမိၣ်လၢစီၤယိၤဘးအလီၢ် အဃိသတးဒီး အသကိးန့ၣ်စံးဘၣ်အီၤလၢ နတရ့ဒီးယွၤအဃိသတးဒီး, နတအိၣ်မူလၢကစၢ်ယွၤအဃိသတးဒီး, နတလဲၤဒီးကစၢ်ယွၤအဃိသတးဒီး နဘၣ်ကွၢ်ဆၢၣ်မဲာ်တၢ်လ့ပစီအံၤ. ဘၣ်ဆၣ် စီၤယိၤဘးအတၢ်အိၣ်မူန့ၣ်န့ၣ် လၢကစၢ်ယွၤအမဲာ်ညါန့ၣ် မ့ၢ်ဝဲဒၣ်ပှၤအလၢအပှဲၤ, မ့ၢ်ဝဲပှၤအတီအလိၤ, မ့ၢ်ဝဲပှၤလၢအပျံၤယွၤ, မ့ၢ်ပှၤလၢဟးဆှဲးတၢ်အၢ အဃိသတး ပကပာ်သူၣ်ပာ်သးတခါ, ပဝဲသ့ၣ်တဖၣ်ပနၢ်ပၢၢ်အီၤန့ၣ်လၢ ပမ့ၢ်အိၣ်မူဒ်ကစၢ်အကလုၢ်ကထါအသၢန့ၣ်န့ၣ် ပကဘၣ်ဆိၣ်ဂ့ၤလီၤ. စီၤယိၤဘးဘၣ်ဆိၣ်ဂ့ၤဧါ. စီၤယိၤဘး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ဆၣ် ဒ်သိးကစၢ်ယွၤအလၤကပီၤ ကအိၣ်ဖျါထီၣ်အဂီၢ်, စီၤယိၤဘးအတၢ်အိၣ်မူ ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါ အဝဲတီဝဲလၢကစၢ်ယွၤအဖီခိၣ် တုၤလၢအကတၢၢ်အဃိသတးဒီး လံာ်ယိၤဘးအဆၢဒိၣ် 42 န့ၣ်န့ၣ် ပမ့ၢ်ဖးကွၢ်န့ၣ် ဒိးန့ၢ်ဘၣ်တၢ်ဆိၣ်ဂ့ၤခံစး, ဒိးန့ၢ်ဘၣ်တၢ်ဆိၣ်ဂ့ၤခံစး. အဃိသတးမးတဘျီလၢပတၢ်အိၣ်မူပူၤန့ၣ် ပှၤတဂၤမ့ၢ်ဘၣ်ကီဘၣ်ခဲ, ပှၤတဂၤမ့ၢ်ဘၣ်နးဘၣ်ဖှီၣ်, ပှၤတဂၤမ့ၢ်တၢ်ဖံးတၢ်မၤမ့ၢ်တဘၣ်လီၢ်ဘၣ်စး ဘၣ်တဘျီပအဲၣ်ဒိးထံၣ်အီၤလၢ နတၢ်န့ၣ်မ့ၢ်တဟဲဘါယွၤန့ၣ်, နတၢ်န့ၣ်မ့ၢ်တဖးလံာ်စီဆှံန့ၣ်, နတၢ်န့ၣ်မ့ၢ်တထုကဖၣ်န့ၣ်န့ၣ်, နတၢ်န့ၣ်မ့ၢ်တအိၣ်မူဘၣ်လၢကစၢ်ယွၤန့ၣ်, ဘၣ်တဘျီပထံၣ်ကမၣ်သ့. ဘၣ်ဆၣ်လၢအဝဲအဖီခိၣ်ကစၢ်ယွၤ အတၢ်ပာ်သူၣ်ပာ်သးဒီး လၢအဘၣ်ကွၢ်ဆၢၣ်မဲာ်အဖီခိၣ်န့ၣ် ကစၢ်ယွၤ အတၢ်ကတဲာ်ကတီၤန့ၣ် ပတနၢ်ပၢၢ်ဘၣ်. အဃိသတး ပကွၢ်ပာ်သူၣ်ပာ်သးတခါလၢပထးခိၣ်, ပသုတစံၣ်ညီၣ်ပှၤ အစိၤအစိၤအစိၤတဂ့ၤ. ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်န့ၣ်, ဘၣ်တဘျီပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့. ဘၣ်ဆၣ် လၢပတၢ်အိၣ်မူန့ၣ် ကစၢ်ယွၤန့ၣ် တဒုးခီၣ်တလ့ၢ်ပှၤဘၣ်. ယသကိးသရၣ်တဂၤအိၣ်လၢကီၢ်ပယီၤ, ဟဲဆူအမဲရကၤ, အဝဲထီၣ်ကၠိလံဝံၤ, ကဟဲဟံးန့ၢ်ဝဲဒၣ် doctor ဘွဲ့ လၢ San Francisco န့ၣ် ဟဲဝဲ, လၢယတချုးဟဲ အပူၤကွံာ်တလါတ တခီလီၤန့ၣ် အဝဲဟဲဝဲ ဟဲနုာ်လီၤလၢ airport ပူၤဒီး immigration တၢ်သံကွၢ်တခါတခါတခါ အဝဲတဲဒၣ်ခဲလၢာ်ခဲဆ့အဘၣ်အူ, ပှၤတသ့ၣ်ညါဘၣ်, ပှၤကိးတခါ, ပှၤကိးတခါဝံၤဒီး ပှၤဆှၢအီၤဆူဘၣ်ရှ့, အကဲဘၣ်လၢအဒိ, ပှၤသံဂၤ passport, ပဒိၣ်တရားစွဲဂၤ, ခီဖျိလၢအဝဲ တဲတၢ်မ့ၢ်တၢ်တီအဃိသတး ယၤန့ၣ်န့ၣ် ယကဟဲဟံးန့ၢ်ပှဲၤ, မ့ၢ်ဝံၤန့ၣ်န့ၣ် ယကလဲၤအိၣ်သကိး, ယပျဲၢ်ဘိဘၣ်ဘိ, ယကလဲၤအိၣ်သကိး ယတံၤသကိး, ယကလဲၤအိၣ်သကိး ယတၢ်ဘိသ့ၣ်တဖၣ်, တဲဝဲတၢ်မ့ၢ်တၢ် မ့ၢ်လၢမ့ၢ်ယီၤလီၤဘၣ်. ဘၣ်ဆၣ်လၢအဝဲအတၢ်စံးဆၢတၢ်အဖီခိၣ်န့ၣ် ယတၢ်ဆိကမိၣ်မ့ၢ် ပဒိၣ်နၢ်ပၢၢ်ဘၣ်ကမၣ်သ့ၣ်တဖၣ် ကဲတုၤခဲန့ၣ် ကွၢ်ဒၣ်လၢတရားရုံးလၢ custom ပှၤတပာ်ဘၣ် အမိန့်မ့ၢ်နီၤ, ပှၤတ တၢ်ကလုၢ်ပှၤတပာ်လီၤဘၣ်ဒံးဘၣ်. ယစ့ၢ်ကီး ယဟဲနုာ်လီၤ ယတဲတၢ်မ့ၢ်တၢ်တီလီၤ. ဘၣ်ဆၣ် လၢယတဲတၢ်မ့ၢ်တၢ်တီအဖီခိၣ်န့ၣ် အဝဲဒ်သိးလၢကိးတဂၤယၤလၢအဒူညါလီၤ. ယဘၣ်လဲၤဆ့ၣ်နီၤလၢအဒူန့ၣ် လွံၢ်နၣ်ရံၣ်တခီ, ယစံးယတဲသုမံၤ ယကတိၤကလါလီၤတဖျဲၣ်ဘၣ်, ယကတိၤတဘၣ်ဘၣ်, လၢယတဲအီၤ, ယတၢ်ကတိၤတအိၣ်လၢၤဘၣ်, ယစံးဆၢသုတၢ်ကတိၤတအိၣ်လၢၤဘၣ်, စဲးဖိဝဲဒီးသုဘၣ်ယိၣ်ဘၣ်. ဖဲန့ၣ်မး, စီၤယိၤစံးဘျဲၣ် ဘၣ်တဘျီလၢပတဲတၢ် တၢ်မ့ၢ်တၢ်တီအဖီခိၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့, ဘၣ်ဆၣ် ကစၢ်ယွၤန့ၣ်န့ၣ် မ့ၢ်ယွၤလၢအမူဝဲတဂၤ, မ့ၢ်ယွၤလၢအတီလၢအကလုၢ်အဖီခိၣ်, မ့ၢ်အဲၣ်တၢ်မ့ၢ်တၢ်တီယွၤန့ၣ် ယနာ်သပှၢ်တၢၢ်လၢယသကိးသရၣ်န့ၣ် ကစၢ်ယွၤအတၢ်ကတဲာ်ကတီၤအိၣ်လၢအဖီခိၣ်တမံၤမံၤလီၤ. ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဝဲလီၤ. အဃိသတးဒီး စီၤယိၤဘးအတၢ်အိၣ်မူန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် အဝဲအိၣ်မူဝဲဒၣ်မ့ၢ်ပှၤအလၢပှဲၤ ပှၤအတီအလိၤ ပှၤလၢအပျံၤယွၤ ပှၤဟးဆှဲးတၢ်အၢ ဘၣ်ဆၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီ တသီဃီအတၢ်စုလီၢ်ခိၣ်လၢာ်ခဲလၢာ်ခဲဆ့ ဘၣ်ဆၣ် ပဝဲသ့ၣ်တဖၣ်ပဖးလံာ်စီဆှံအဃိသတး ပသ့ၣ်ညါ ကစၢ်ယွၤလၢမုၢ်ဂီၤလံ ကတိၤလီၤအသးတၢ်ဒီးတဲလီၤအသးအဃိသတးဒီး လၢတၢ်တစိၢ်ကမိၣ်ပူၤန့ၣ် စီၤယိၤဘးဘၣ်ကွၢ်ဆၢၣ်မဲာ်တၢ်ဝဲအံၤ ကစၢ်ယွၤနာ်န့ၢ်စီၤယိၤဘးအဃိသတးဒီး ကစၢ်ယွၤဒုးကွၢ်ဆၢၣ်မဲာ်အီၤတၢ်ဝဲအံၤ အဃိသတးလၢပတၢ်အိၣ်မူပူၤန့ၣ် ကွၢ်ဖဲပကဘၣ်ကွၢ်ဆၢၣ်မဲာ်တၢ်လ့ပစီ တၢ်ကီတၢ်ခဲတၢ်နးပှၤတခါဘၣ်တခါ တခါဘၣ်တခါမ့ၢ်ဂ့ၤန့ၣ်န့ၣ် မ့ၢ်ကမ့ၢ်ယၤဒၣ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဃိသတး ပဝဲသ့ၣ်တဖၣ်န့ၣ်န့ၣ် ပကမ့ၢ် ပကအိၣ်မူ ဒ်သိးစီၤယိၤဘးအတၢ်အိၣ်မူတီတီလိၤလိၤတုၤလၢအကတၢၢ် ကစၢ်ယွၤအတၢ်ဆိၣ်ဂ့ၤန့ၣ် ကဃ့ၢ်ပီၣ်ထီၣ်ဝဲဒၣ်ပခံလီၤ. အဃိသတးဒီး ခီဖျိလၢစီၤယိၤဘးအသကိးတဂၤန့ၣ် စံးဘၣ်အီၤလၢ ရ့လိာ်နသးဒီးယွၤ, နမ့ၢ်ရ့လိာ်နသးဒီးယွၤန့ၣ် နကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ကဲ မ့ၢ်စံးဒ်န့ၣ်န့ၣ် ခီဖျိလၢတၢ်ကတိၤဝဲန့ၣ် လၢစီၤယိၤဘးအဂီၢ်န့ၣ် ဘၣ်ကမၣ်ဘၣ်ဆၣ် ပကဆိကမိၣ်လၢခံတကပၤ လၢပဝဲသ့ၣ်တဖၣ်ပဂီၢ် ပမ့ၢ်ရ့ဒီးယွၤန့ၣ်န့ၣ် ဘၣ်ကမၣ် တဘၣ်ကမၣ်ဘၣ်. ကစၢ်ယွၤန့ၣ်အဲၣ်ဒိးရ့ဒီးပှၤ, ကစၢ်ယွၤန့ၣ်အဲၣ်ဒိးရ့ဒီးပှၤအဃိသတးဒီး ဘိၣ်ဒိၣ်ပၢ်ဒိၣ်နီၢ်အံၤစီၤအၤဒၣ် ခီဖျိလၢ မၤတၢ်ကမၣ်အဃိသတးဒီးဘၣ်လီၤမၢ်ကွံာ်, ကစၢ်ယွၤအီၣ်ဃိလီၤကျဲလၢအဝဲသ့ၣ်တဖၣ်တၢ်ဆိၣ်ဂ့ၤအဂီၢ်, ဒ်သိးကပျၢ်ဃုထၢက့ၤဝဲ, ဒ်သိးကပျၢ်ပှ့ၤက့ၤဝဲ, ပဝဲသ့ၣ်တဖၣ်ခဲလၢာ်ခဲဆ့ ပဟဲလီၤစၢၤလီၤသွဲၣ်လၢနီၢ်အံၤစီၤအၤဒၣ်, ပမ့ၢ်ပှၤဒဲးဘးဖိ, ယွၤအဲၣ်ဒိးရ့ဒီးပှၤ, ရ့ဒီးပှၤတသ့ဘၣ်, ပမ့ၢ်ပှၤဒဲးဘးဖိအဃိသတး အဃိသတးဒီး ပကစၢ်ယ့ၣ်ၡူးခရံာ် ဟဲလီၤတူၢ်သံတၢ်လၢပဂီၢ်, ပှ့ၤက့ၤပှၤလၢအသွံၣ်စီဆှံ, ဟ့ၣ်က့ၤပှၤတၢ်မူထူယိာ်, ပာ်က့ၤပှၤလၢပှၤအတီအလိၤပှၤအစီဆှံတဂၤ, ဒ်သိးကစၢ်ယွၤကရ့ဒီးပှၤကသ့အဂီၢ် အဃိသတးလၢပတၢ်အိၣ်မူပူၤန့ၣ် ယွၤန့ၣ် အဲၣ်ဒိးရ့ဒီးပှၤအဃိသတးဒီး အီၣ်ဃိလီၤဒံးပှၤကျဲ, အီၣ်ဃိလီၤဒံးပှၤကျဲ, ခီဖျိလၢပကစၢ်ယ့ၣ်ၡူးခရံာ်, ပကဘၣ်ရ့ဒီးယွၤ, ပကဘၣ်ရ့ဒီးယွၤ. Okay, ပကဘၣ်ရ့ဒီးယွၤ ပမ့ၢ်သ့ၣ်ညါန့ၣ်န့ၣ် လၢပဝဲသ့ၣ်တဖၣ်ဖဲန့ၣ်န့ၣ် မ့ၢ်တုၤပရ့ဒီးယွၤန့ၣ်န့ၣ် ပကဘၣ်ဟ့ၣ်ကစၢ်ယွၤတၢ်အိၣ်တမံၤ, အဝဲန့ၣ်ကမ့ၢ်ဝဲတၢ်မနုၤလဲၣ်န့ၣ်န့ၣ် တၢ်ဆၢကတီၢ်, တၢ်ဆၢကတီၢ်. ကစၢ်ယွၤအဲၣ်ဒိးရ့ဒီးပှၤဘၣ်ဆၣ်, ပမ့ၢ်တခီရ့ဒီးပသး, ပမ့ၢ်တဟ့ၣ်အီၤတၢ်ဆၢကတီၢ်န့ၣ်န့ၣ် ပကဘၣ်ရ့လိာ်ဘၣ်ပသးဒ်လဲၣ်. အခဲပဒီပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့ ယဟဲဒီး ယဟဲဟးအိၣ်သကိး, သုဟ့ၣ်ယၤတၢ်ဆၢကတီၢ်, ယဟးလၢဟံၣ်သ့ၣ်တဖၣ်, လၢဟံၣ်ဖိဃီဖိသ့ၣ်တဖၣ်ဟ့ၣ်ယၤတၢ်ဆၢကတီၢ်, ပှဲၤဒီးယၤမ့ၢ်, ဒီးပရ့လိာ်မုာ်လိာ်ဘၣ်ပသး, တဂၤလၢတဂၤ, ပထံၣ်လိာ်ပသးအိၣ်ဝဲဘျီလဲၣ်, ခံဘျီသၢဘျီထဲန့ၣ်ဒ်လီၤ. ဘၣ်ဆၣ်, ပလီၤဂာ်လီၤပသးဒ်သိး ဒူၣ်ဖိထၢဖိ တမ့ၢ်, ခီဖျိလၢ ပဟ့ၣ်လီၤပသး တၢ်ဆၢကတီၢ်ဒီး ပရ့တံၤရ့သကိး ပရ့လိာ်ပသးအဃိသတး, တမ့ၢ်, မ့တမ့ၢ် ပမ့ၢ်တဟ့ၣ်လီၤပသးတၢ်ဆၢကတီၢ်အဃိသတး, တဂၤလၢတဂၤတမ့ၢ် ပကသ့ၣ်ညါလီၤပသးဘၣ်, တမ့ၢ်ပကယံာ်န့ၢ်လီၤပသးဘၣ်. ပကလီၤဂာ်ဒ်သိးတစိၤလီၤ, တစိၤလီၤ. ဘၣ်ဆၣ် ခီဖျိပဟ့ၣ်လီၤပသးတၢ်ဆၢကတီၢ်အဃိသတးဒီး ပဝဲသ့ၣ်တဖၣ်န့ၣ် အခဲနံၣ်န့ၣ် ပလီၤဂာ်လီၤပသးဒ်သိး ဒူၣ်ဖိထၢဖိ, ဒူၣ်ဖိထၢဖိ လံာ်စီဆှံစံးဝဲဒၣ်, ရ့လိာ်နသးဒီးယွၤတက့ၢ်. ပမ့ၢ်ရ့လိာ်ပသးဒီးယွၤန့ၣ် ပကဘၣ်ဟ့ၣ်ကစၢ်ယွၤတၢ်ဆၢကတီၢ်. တၢ်ဆၢကတီၢ်န့ၣ်န့ၣ် အလုၢ်အပှ့ၤဒိၣ်ထဲလဲၣ်န့ၣ်န့ၣ် ပသ့ၣ်ညါကွၢ်န့ၣ်, ဘၣ်မနုၤသရၣ်လဲၣ်, ပဘၣ်မၤတၢ်, ပဘၣ်မၤတၢ်. ပတၢ်မၤမ့ၢ်စးလီၤ 7 နၣ်ရံၣ် 7 နၣ်ရံၣ်တဆူဘၣ် ပဘၣ်လဲၤဒီးအတုၤ, တမ့ၢ် အနည်းဆုံး ပဘၣ်မၤတၢ်ဖံးတၢ်မၤန့ၣ် 8 နၣ်ရံၣ်. ယပာ်သူၣ်ပာ်သးတခါ, ထံကီၢ်လၢအလဲၤထီၣ်လဲၤထီဒီးအဒိၣ်ထီၣ်ထီထီၣ်သ့ၣ်တဖၣ်န့ၣ်န့ၣ် မ့ၢ်ပှၤလၢအဂုာ်ကျဲးစၢးဖံးတၢ်မၤတၢ်သ့ၣ်တဖၣ်. ယလဲၤတုၤလၢဝ့ၢ်ကိရံယါ, ဝ့ၢ်ကိရံယါယကွၢ်ပှၤသ့ၣ်တဖၣ်ဖံးတၢ်မၤတၢ် အိၣ်လၢအဂီၢ်န့ၣ် တၢ်ဆၢကတီၢ်သ့ၣ်တဖၣ်န့ၣ် သ့ ကၢ်ကမၣ်လီၤ. အဃိသတးယတဲယသကိး, တမ့ၢ်ပှၤကိရံယါဖိတဂီၢ်န့ၣ် ဖံးတၢ်မၤတၢ်ဖျဲးနၤန့ၣ်, သရၣ်ဧၢ, ပှၤကိရံယါဖိသ့ၣ်တဖၣ်ဖံးတၢ်မၤတၢ်ဖျဲးန့ၣ် တမ့ၢ်မနုၤမးဒံးဘၣ်, လဲၤကွၢ်လၢ Japan, ပှၤ Japan တဂီၢ်ဖံးတၢ်မၤတၢ်ဖျဲးန့ၣ်အဝဲအံၤဒံး ယဒီးစံးမနုၤလဲၣ်, တၢ်ဆၢကတီၢ်န့ၣ်န့ၣ် အရ့ဒိၣ်လၢအဝဲသ့ၣ်တဖၣ်အဂီၢ်, ဘၣ်မနုၤလဲၣ်, တၢ်ဖံးတၢ်မၤ လၢပကီၢ်ပယီၤန့ၣ်န့ၣ် ပှၤ businessman တဂၤလၢအဝဲအရူန့ၣ်န့ၣ် ကွဲးတၢ်လံာ်ပျဲၢ်ပျဲၢ်ဝဲအိၣ်တခါ, အဝဲန့ၣ်မနုၤလဲၣ်န့ၣ်န့ၣ် time is money, တၢ်ဆၢကတီၢ်န့ၣ်မ့ၢ်ဝဲဒၣ်စ့လီၤ. လၢပတၢ်ဖံးတၢ်မၤလၢပဟ့ၣ်တၢ်ဆၢကတီၢ်အဖီခိၣ်န့ၣ် ပဒိးန့ၢ်ဘၣ်စ့. အဝဲန့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်, အဝဲသ့ၣ်တဖၣ်န့ၣ်န့ၣ် မ့ၢ် ခီဖျိလၢတၢ်ဖံးတၢ်မၤအဖီခိၣ်န့ၣ် ဘၣ်ဒိဘၣ်ကဲတၢ်ဆၢကတီၢ်အဃိသတးဒီး အဝဲသ့ၣ်တဖၣ်န့ၣ်န့ၣ် ဘၣ်ဘျုးဘၣ်ဖှိၣ်. ဆိုတော့ ယဒီးစံးမနုၤလဲၣ်န့ၣ်န့ၣ် ပဝဲသ့ၣ်တဖၣ် တၢ်ဆၢကတီၢ်လၢဘၣ်ဃးလၢဟီၣ်ခိၣ်တကပၤ ပမ့ၢ်ဟ့ၣ်ထဲန့ၣ်န့ၣ် ပမ့ၢ်ဟ့ၣ်ကစၢ်ယွၤတၢ်ဆၢကတီၢ်ထဲန့ၣ်လီၤ. တလိၣ်ထဲန့ၣ်ဘၣ်န့ၣ်, တလိၣ်ထဲန့ၣ်ဘၣ်န့ၣ် ဝ့ၢ်ကိရံယါ တၢ်အိၣ်ဖှိၣ်သရၣ်အီၤန့ၣ်န့ၣ် ယလဲၤအခီၣ်ထံးတဘျီန့ၣ်န့ၣ် အဝဲတဲဒၣ် တၢ်လၢယၤန့ၣ်န့ၣ် တနံၤန့ၣ်န့ၣ် သးထုကဖၣ် တသီန့ၣ် 6 နၣ်ရံၣ်, တသီန့ၣ် 6 နၣ်ရံၣ်. ယလဲၤခံဘျီတဘျီ အဝဲတဲဝဲဒၣ် တသီန့ၣ်န့ၣ် ယထုကဖၣ် 8 နၣ်ရံၣ်. ကိးလီၤအတၢ်အိၣ်ဖှိၣ်တဂၤ, နဲနသးစဲဧါ, နဲ တနံၤန့ၣ် နဘါထုကဖၣ်အိၣ် ပှဲၤနၣ်ရံၣ်လဲၣ်. အတၢ်အိၣ်ဖှိၣ်ဖိဆၢထၢၣ်, ယၤန့ၣ်န့ၣ် ယဘါထုကဖၣ်တနံၤန့ၣ် 2 နၣ်ရံၣ်. တၢ်အိၣ်ဖှိၣ်လၢ နဲနသးစဲဧါ, နဲနဘါထုကဖၣ်တနံၤပှဲၤနၣ်ရံၣ်လဲၣ်. ယဘါထုကဖၣ်တနံၤန့ၣ်န့ၣ် 1 နၣ်ရံၣ်. အဃိသတးဒီး ကစၢ်ယွၤန့ၣ် အဲၣ်ဒိးသူသုဘၣ်ဆၣ်န့ၣ် ခီဖျိလၢသုဟ့ၣ်တၢ်ဆၢကတီၢ်ကၢ်အဃိသတးဒီး အဝဲတသူဘၣ်သုအါယၤအါယၤဘၣ်. ပလဲၤလၢကီၢ်ပယီၤ ပကွၢ်လီၤပသး, ယကွၢ်ယသကိးယသး နဲနဘါထုကဖၣ်ပှဲၤနၣ်ရံၣ်လဲၣ်, ယဘါထုကဖၣ်ပှဲၤနၣ်ရံၣ်လဲၣ်. ပသ့ၣ်ညါ ပဘါထုကဖၣ်ပမံၤပမဲာ်ချံမံယံာ်လီၤယံာ်လီၤန့ၣ် ပလီၤပမံခံဒီးပမံဘၣ်ပသးအါ, တမ့ၢ် ပလီၤပဘါထုကဖၣ် လၢပသကိးသ့ၣ်တဖၣ်အဂီၢ်ခဲလၢာ်ခဲဆ့ ပဘါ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  ပကွၢ်နၣ်ရံၣ်ပှၢ်မံးနံး 10, ထးဘါလီၤ ဒီးထံဒီးတကီၢ်လၢအဂီၢ် ပကွၢ်အိၣ်မံးနံး 15 မံးနံး, ပမၤဒ်လဲၣ်. တၢ်အိၣ်ဖှိၣ်သရၣ်တဂၤန့ၣ် ဘါထုကဖၣ်တနံၤန့ၣ် 6 နၣ်ရံၣ်, လၢခံတဘျီတနံၤန့ၣ် 8 နၣ်ရံၣ်, အါလါလါ. အဃိသတး အဝဲသ့ၣ်တဖၣ်ထံကီၢ်န့ၣ် ဘၣ်ဘျုးဘၣ်ဖှိၣ်, အဝဲသ့ၣ်တဖၣ်အထံကီၢ် အဝဲသ့ၣ်တဖၣ်အကလုာ်ဘၣ်ဘျုးဘၣ်ဖှိၣ်, အဝဲသ့ၣ်တဖၣ်အတၢ်အိၣ်ဖှိၣ်န့ၣ် ဘၣ်ဘျုးဘၣ်ဖှိၣ်. သုမ့ၢ်အဲၣ်ဒိးသ့ၣ်ညါအတၢ်အိၣ်ဖှိၣ်အဂ့ၢ်န့ၣ် ကွၢ်လၢ Google ညါန့ၣ်န့ၣ် ကွဲးဒၣ်လၢ Yonsei Central Baptist Church ဖဲန့ၣ်န့ၣ် နလီၤကွၢ်ဖဲန့ၣ်န့ၣ် နထံၣ်အဝဲသ့ၣ်တဖၣ်တၢ်ဟူးတၢ်ဂဲၤသ့ၣ်တဖၣ်ခဲလၢာ်ခဲဆ့ ဘၣ်မနုၤလဲၣ် ခီဖျိလၢ ဟ့ၣ်ကစၢ်ယွၤတၢ်ဆၢကတီၢ်, ဟ့ၣ်ကစၢ်တၢ်ဆၢကတီၢ်, အခဲအံၤပဘါယွၤဖဲပှၤပှဲၤလဲၣ်, ပှၤပှဲၤလဲၣ် တၢ်လီၢ်တအိၣ်လၢၤဘၣ်. နက့ၤထီၣ်လီၤတၢ်ချၢ လၢတၢ်ချၢပှၤဟဲတန်းစီတၢ် လၢပှၤကဟဲနုာ်လီၤဘါယွၤအဂီၢ်, တၢ်လီၢ်တဆီၣ်ဝဲသတးဒီး ဘၣ်ခိးလီၤတၢ်ချၢ, ပှၤလၢတဖုထွါလီၤမ့ၢ်ဝံၤလၢန့ၣ်တဖုဟဲနုာ်လီၤ, ပှၤတဖုန့ၣ်တဘၣ်က့ၤနုာ်လီၤလၢ တၢ်လီၢ်လၢအဂီၢ်တအိၣ်, ပှၤတဖုန့ၣ်ဟဲနုာ်လီၤဘါယွၤပှၤပှဲၤအံၤ, လၢခံတဖု တန်းစီတၢ်ချၢ အဃိသတးဒီး ဘၣ်ဆိၣ်ဂ့ၤလၢကစၢ်ယွၤ, ဟ့ၣ်ကစၢ်ယွၤတၢ်ဆၢကတီၢ် ရ့ဒီးလၢကစၢ်ယွၤအဃိသတး, ဒ်ကစၢ်ယွၤအကလုၢ်ကထါဟဲဝဲအသိး, ဘၣ်ဆိၣ်ဂ့ၤ, ဘၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲကစၢ်ယွၤ, တၢ်လၢပှၤခိရံယါထံကီၢ်န့ၣ်န့ၣ် ယသူဘၣ်ဝဲသ့ၣ်တဖၣ်န့ၣ် သုထံသုကီၢ်သုဘၣ်ဆိၣ်ဂ့ၤ, သုထုကဖၣ်ဆူၣ်ထဲန့ၣ်ညါန့ၣ်, ဒီးတထံဒီတကီၢ်လီၤန့ၣ်န့ၣ် မ့ၢ်ပှၤခရံာ်ဖိဧါ, တမ့ၢ် North Korea ဘၣ်, South Korea, အဝဲတမ့ၢ်ဘၣ်, ပ South Korea န့ၣ်န့ၣ် ပှၤခရံာ်ဖိန့ၣ် ခဲလၢာ်ခဲဆ့ မ့ၢ်ကအိၣ်အဒၣ် အဂၤ 100 န့ၣ်န့ၣ် အဂၤ 30 လီၤလီၤ. အဂၤန့ၣ်အိၣ်ဒၣ်ထဲ ကိးဒၣ်လၢ ဘိးဘွားဘာသာ, တၢ်လၢ ဘိးဘွားဘာသာ စံးတၢ်န့ၣ်န့ၣ် အမိၢ်အပၢ်အဖံဖုသ့ၣ်တဖၣ်လၢအလဲၤပူၤကွံာ်သ့ၣ်တဖၣ်န့ၣ် တနံၣ်တဘျီန့ၣ် အဝဲသ့ၣ်တဖၣ် လဲၤဘါန့ၢ်ယွၤ လၢတၢ်သွၣ်ခိၣ်, ဒီးလဲၤဒုးအီၣ်ဒုးအီဝဲဒၣ်, အဝဲန့ၣ်ဆ့ၣ်လၢတရူး, ဆ့ၣ်လၢတရူး, တရူးသ့ၣ်တဖၣ်စ့ၢ်ကီးန့ၣ်န့ၣ် တနံၣ်တဘျီန့ၣ်န့ၣ် လဲၤမၤကဆှဲကဆှီဝဲဒၣ် အမိၢ်အပၢ်အဖံဖုသ့ၣ်တဖၣ်အသွၣ်ခိၣ်ဒီး ဒွဲၣ်န့ၢ်အမဲာ်အူဒီးလဲၤဘါန့ၢ်ယွၤဘၣ်. ပှၤခိရံယါစ့ၢ်ကီးလဲၤဒ်န့ၣ်လီၤ. ဒီးတထံဒီတကီၢ်လီၤန့ၣ်န့ၣ် တမ့ၢ်ပှၤခရံာ်ဖိဒံးဘၣ်. ဘၣ်ဆၣ် ဘၣ်ဘျုးဘၣ်ဖှိၣ်လၢကစၢ်ယွၤ, ခီဖျိလၢရ့ဒီးယွၤအဃိသတး, ခီဖျိလၢရ့ဒီးယွၤအဃိသတး, အဃိသတးလၢပတၢ်အိၣ်မူပူၤန့ၣ် ကစၢ်ယွၤစံးန့ၢ်ပှၤ, ရ့လိာ်နသးဒီးယွၤတက့ၢ်. ခီဖျိလၢပတၢ်အိၣ်မူပူၤန့ၣ် ခါဆူညါ မ်ပကမ့ၢ်ပှၤလၢအရ့ဒီးယွၤ အါန့ၢ်အန့ၣ်အဝဲအံၤ, ဒ်န့ၣ်အသိး မ့တမ့ၢ်ပမ့ၢ်ရ့ဒီးယွၤန့ၣ်န့ၣ် ပဘၣ်ဟ့ၣ်တၢ်ဆၢကတီၢ်ဆူကစၢ်ယွၤ, မ်ပကမ့ၢ်ပှၤလၢအဟ့ၣ်ကစၢ်ယွၤ တၢ်ဆၢကတီၢ်အါန့ၢ်အါန့ၢ်အဝဲအံၤ, မ့တမ့ၢ်ပမ့ၢ်အဲၣ်ပှၤမ့ၢ်တဂၤန့ၣ်န့ၣ် ပဟ့ၣ်တၢ်ဆၢကတီၢ်တမ့ၢ်ယဲၢ် ပတၢ်အဲၣ်တီမ့ၢ်ဆဲးဝဲန့ၣ် ပဟ့ၣ်တၢ်ဆၢကတီၢ်တမ့ၢ်ယဲၢ်, မ့ၢ်ဧါ. ပှၤလၢအတၢ်အဲၣ်တီအိၣ်သ့ၣ်တဖၣ်, ပတၢ်အဲၣ်တီမ့ၢ်ဆဲးဝဲန့ၣ်န့ၣ် ပအိၣ်တသ့အိၣ်တဘၣ်ဘၣ် ပလဲၤလီၤ ပဟ့ၣ်တၢ်ဆၢကတီၢ်လီၤ. တမ့ၢ်ယဲၢ်, မ့ၢ်လၢပအဲၣ်ဘၣ်အဃိသတးလီၤ. ယတၢ်ဆိကမိၣ်လၢပှၤလၢအတၢ်အဲၣ်တီအိၣ်သ့ၣ်တဖၣ်ဒီး တၢ်ဝဲန့ၣ်န့ၣ်တမ့ၢ် ပသ့ၣ်တဲအထူးထွေဘၣ်, တမ့ၢ်မနုၤလၢ်, မ့ၢ်, ဘၣ်မနုၤလဲၣ်, မ့ၢ်လၢပအဲၣ်ဘၣ်အဃိသတး, မ့ၢ်လၢပအဲၣ်ဘၣ်အဃိသတး, ဒ်န့ၣ်အသိးလီၤ. ကစၢ်ယွၤ ပမ့ၢ်အဲၣ်အီၤအဃိသတးန့ၣ်န့ၣ် ပကဟ့ၣ်အီၤတၢ်ဆၢကတီၢ်, ကစၢ်ယွၤလၢပတၢ်ဆၢကတီၢ်လၢပအိၣ် လၢတၢ်ဖံးတၢ်မၤအဂီၢ် ပဝဲသ့ၣ်တဖၣ် ပဟ့ၣ်တၢ်ဆၢကတီၢ်, ဒ်န့ၣ်အသိး လၢကစၢ်ယွၤအဂီၢ်စ့ၢ်ကီး ပကဟ့ၣ်သကိးတၢ်ဆၢကတီၢ်အါအါ, ထဲန့ၣ်မးဒီး ပမ့ၢ်ရ့ဒီးယွၤအါအါန့ၣ်န့ၣ် ကစၢ်ယွၤအတၢ်ဂ့ၤသ့ၣ်တဖၣ်န့ၣ်န့ၣ် ပကဒိးန့ၢ်ဘၣ် လၢပတၢ်အိၣ်မူပူၤ, လၢခါဆူညါ ပတၢ်လဲၤခီဖျိ, ပဘၣ်ကွၢ်ဆၢၣ်မဲာ်တၢ်မနုၤမနုၤလဲၣ် ပတသ့ၣ်ညါဘၣ်ဆၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤ ပိာ်ထွဲပဝဲသ့ၣ်တဖၣ်ခံအဃိသတးဒီး ပဝဲသ့ၣ်တဖၣ်ပကဘၣ်ဘျုးကစၢ်ယွၤ အဃိသတးဒီး လၢမုၢ်တနံၤညါအံၤန့ၣ် ဖိသ့ၣ်လံၤသ့ၣ်တဖၣ် ယအဲၣ်ဒိးတဲ တနံၤညါအံၤ အဓိကအချက်န့ၣ်န့ၣ် မ်ပကမ့ၢ်ပှၤလၢအဟ့ၣ်ကစၢ်ယွၤတၢ်ဆၢကတီၢ် အါန့ၢ်အါဒီးခဲန့ၣ်တက့ၢ်. ပလဲၤဖံးလဲၤမၤတၢ် ပပဲာ်ပာ် မ့ၢ်ယသ့ၣ်ညါ ယဖိသၣ်အခါခါ ယဖံးတၢ်မၤတၢ်, ယတချုးထီၣ်လံာ်စီဆှံယိ ယတချုးမၤတၢ်လၢကစၢ်ယွၤအဂီၢ်န့ၣ်, မုၢ်နၤခီပဘၣ်ဒီးတၢ်မၤသ့တနၤကျၢၤ, ပှၤကိးလၢညၣ်ကါ, စးထီၣ်လၢဟါခီ 6 နၣ်ရံၣ် ဒီးတနၤညါတုၤလၢဂီၤခီ 6 နၣ်ရံၣ် 12 နၣ်ရံၣ်ပဘၣ်မၤ, နမၤတလီၢ်လၢနတဒိးန့ၢ်ဘၣ်အဘူးအလဲဘၣ်, ဘၣ်ဆၣ်ပမၤလီၤ. လၢန့ၣ်နမၤတလီၢ်န့ၣ် တနၣ်ရံၣ်န့ၣ် ဆံးအါ ဆံးအါ ဆံးအါ, လၢန့ၣ်ပှၤတဟ့ၣ်နၤလၢနၣ်ရံၣ်ဘၣ်, ပှၤဟ့ၣ်နၤလၢအလါ ဒ်န့ၣ်, စးထီၣ်မုၢ်နၤခီနလၢတၢ်မၤ နပဲာ်ဘၣ်တၢ်မိၣ်မံနသး, ဘၣ်ဆၣ် မ့ၢ်လၢပအဲၣ်ဘၣ်ကစၢ်ယွၤအဃိသတးဒီး ပဘၣ်ဟ့ၣ်တၢ်ဆၢကတီၢ်. ယသကိးမုၣ်တဂၤလၢ Japan, အဝဲ တၢ်ဖံးတၢ်မၤန့ၣ် အါမ့ၢ်တၢ်ဘၣ်, ကဟ့ၣ်ကစၢ်ယွၤတၢ်ဆၢကတီၢ် ဟ့ၣ်တသ့ဘၣ်. ယတူၢ်ဘၣ် နဟ့ၣ်ကစၢ်တၢ်ဆၢကတီၢ်ဒ်လဲၣ်. ဖဲ အဝဲဒၣ်မ့ၢ်လဲၤတၢ်ဖံးတၢ်မၤန့ၣ်န့ၣ် လဲၤဝဲဒၣ်လၢ လၢမ့ၣ်အူ, တဒီလၢမ့ၣ်အူ ကီၢ်လၢကံၢ်စဲၣ်ယထါ လဲၤ ပဲာ်ချံဒိၣ်မးလီၤ. တၢ်နီၢ်ဆိဒီး တၢ်န့ၣ်ကါဘၣ်. လဲၤလၢမ့ၣ်အူ ဖဲ လဲၤဒီလၢမ့ၣ်အူခါန့ၣ်န့ၣ် အဝဲန့ၣ်န့ၣ် ထုးထီၣ်ဝဲဒၣ် အလံာ်စီဆှံဒီး ဖးဝဲလံာ်စီဆှံ ဒီးရ့ဒီးယွၤ ဖဲအအိၣ်ဖဲ လၢမ့ၣ်အူအညါပူၤအခါ, လၢမ့ၣ်အူစးစံၣ်လီၤ လဲၤဆူတၢ်မၤ ဟ့ၣ်ကစၢ်ယွၤတၢ်ဆၢကတီၢ်တသ့လၢၤဘၣ်. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူပူၤ ခါဆူညါမ့ၢ်ပကွၢ်ပှၤစၢၤမတၢ်မနုၤမနုၤ ပတသ့ၣ်ညါဘၣ်, ဘၣ်ဆၣ် ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ် အဲၣ်ဒိးဒိးန့ၢ်ပှၤကျဲ, ကစၢ်ယွၤန့ၣ် အဲၣ်ဒိးဆိၣ်ဂ့ၤပှၤ, ကစၢ်ယွၤန့ၣ်ဃုထၢပှၤ, ကစၢ်ယွၤန့ၣ် လၢပတၢ်မူၤတၢ်လၢပကွၢ်ပှၤစၢၤမတခါဘၣ်တခါန့ၣ်န့ၣ် အဲၣ်ဒိးဝဲဒၣ်လၢ ပဝဲသ့ၣ်တဖၣ် ပမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်, ဘၣ်ဆၣ် ဒ်သိးပကမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်အဂီၢ်န့ၣ်န့ၣ် ပကဘၣ်သ့ၣ်ညါကစၢ်ယွၤအတၢ်ဒုးနဲၣ်. ပမ့ၢ်သ့ၣ်ညါကစၢ်ယွၤအတၢ်ဒုးနဲၣ်မး တၢ်ကီတၢ်ခဲန့ၣ် ပကဘၣ်ခီဖျိဒ်လဲၣ်န့ၣ် ပကသ့ၣ်ညါ. ဒ်သိးပကသ့ၣ်ညါကစၢ်ယွၤအတၢ်ဒုးနဲၣ်အဂီၢ်န့ၣ် ပကဟ့ၣ်သကိးကစၢ်ယွၤ တၢ်ဆၢကတီၢ်ဒီး ပကရ့ဒီးအီၤ ဒ်န့ၣ်န့ၣ် ကစၢ်ယွၤကဒုးနဲၣ်ပှၤကျဲဒီး ခါဆူညါပတၢ်မူန့ၣ် မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်လီၤ. အဃိသတးဒီး ဖိလံၤသ့ၣ်တဖၣ်ခဲလၢာ်ခဲဆ့ စးထီၣ်လၢမုၢ်တနံၤဒီးခါဆူညါန့ၣ်န့ၣ် မ်ပကမ့ၢ်ပှၤလၢ အဟ့ၣ်ကစၢ်ယွၤတၢ်ဆၢကတီၢ် အါန့ၢ်အါထီၣ်ဝဲဒီး ရ့ဒီးကစၢ်ယွၤအါန့ၢ်ဝဲဒီးန့ၣ်တက့ၢ်. တၢ်ဘျုးဒိၣ်မး, ပဘါထုကဖၣ်မီကိး. ယွၤကစၢ်ဧၢ, ပစံးဘျုးနၤလီၤ လၢပတၢ်မူပူၤ, ပမ့ၢ်ဘၣ်ကွၢ်န့ၣ် ကစၢ်ယွၤဟ့ၣ်ပှၤ တၢ်ဆၢကတီၢ် တသီန့ၣ် 24 နၣ်ရံၣ်, ဘၣ်ဆၣ် ပပျၢ်ဟ့ၣ်က့ၤဆၢက့ၤနၤတၢ်ဆၢကတီၢ်စှၤဒိၣ်မးလီၤ. ယွၤပကစၢ်ဧၢ, ခီဖျိလၢ မုၢ်တနံၤညါအံၤ ကစၢ်ကလုၢ်ကထါ ကစၢ်ကတိၤတၢ်ဒီးပှၤအဃိသတးဒီး ပဝဲသ့ၣ်တဖၣ်ခဲလၢာ်ခဲဆ့ မ်ပကဟ့ၣ်က့ၤယွၤပကစၢ်လၢတၢ်ဆၢကတီၢ် လၢပတၢ်မူပူၤ တသ့ဖဲသ့အါန့ၢ်အါဒီး, ဒီးပကရ့ဒီးယွၤ ဒ်သိးပကသ့ၣ်ညါ ကစၢ်ယွၤအတၢ်ဒုးနဲၣ်ကျဲ ကစၢ်ယွၤအတၢ်ဘၣ်သးလၢပတၢ်မူပူၤန့ၣ်တက့ၢ်. ယွၤပကစၢ်ဧၢ, ခီဖျိလၢကစၢ်ကလုၢ်ကထါဝဲ ပှၤလၢနၢ်ဟူသ့ၣ်တဖၣ်ခဲလၢာ်ခဲဆ့, မ်ပဘၣ်မနုၤလၢကစၢ်ကလုၢ်ကထါဒီး တၢ်ဆိၣ်ဂ့ၤတဖၣ်ကပိာ်ထွဲခံ, လၢတၢ်ဖံးတၢ်မၤတၢ်လဲၤက့ၤတခါဘၣ်တခါန့ၣ်န့ၣ်, မ်ကဘၣ်မနုၤလၢကစၢ်လၢပကသ့အီၤန့ၣ် သးကညီၤဒီးစူၢ်ဘၣ် ပဝဲယွၤပှၤဂီၢ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. လၢခရံာ်စၢ်မံၤအဃိဒီးပဃ့နၤလီၤ, ယွၤပကစၢ်လၢမူခိၣ်ဧၢ, အၤမ့ၣ်.